တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးလံာ်စီဆှံတတီၤဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲမးသဲအဆၢဒိၣ် 10 အဆၢဖိ 28, မးသဲအဆၢဒိၣ် 10 အဆၢဖိ 28. ဒီးပှၤလၢအမၤသံပနီၢ်ခိ ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢအမၤဟးဂီၤပသးဒီးပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်. ယဖးကဒီးတဘျီန့ၣ်လီၤ. ဒီးပှၤလၢအမၤသံပနီၢ်ခိ ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢအမၤဟးဂီၤပသး ဒီးပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်. ဆၢကတီၢ်ခဲအံၤမ့ၢ်ဝဲတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပကနၢ်ဟူဘၣ်ကစၢ်ယွၤအကလုၢ်ကထါစီဆှံန့ၣ်လီၤ. အဃိန့ၣ်သတးဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပမိၢ်သရၣ်မုၣ်ၡံလၢ်ထိကၠီအစုပူၤ လၢအဝဲဒၣ်ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အဆိယစံးဘျုးကစၢ်ယွၤ လၢဟ့ၣ်ယၤတၢ်ခွဲးတၢ်ယာ်လၢယကစံးကတိၤကစၢ်ယွၤအကလုၢ်ကထါလၢမုၢ်မဆါနၣ်ရံၣ်အံၤလီၤ. ယစံးဘျုးဘၣ်စ့ၢ်ကီးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ခွဲးဟ့ၣ်ယာ်လၢယကစံးကတိၤကစၢ်ယွၤအကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တဘျီန့ၣ် ဖဲယလဲၤဘါယွၤအခါလၢကျဲန့ၣ် ယထံၣ်ဒီးသးစၢ်တဂၤ, ဒီးယသံကွၢ်အဝဲတလဲၤထီၣ်ဘါယွၤဘၣ်. ယသံကွၢ်အသကိးလၢဘၣ်မနုၤဃိအဝဲတလဲၤထီၣ်ဘါယွၤလဲၣ်, ဒီးအသကိးန့ၣ်နံၤဝဲဒၣ်, ဒီးတဲဝဲလၢအဝဲပျံၤယွၤ, ဒီးအဝဲတဲ ပှၤဝဲန့ၣ်တလဲၤထီၣ်ဘါယွၤန့ၣ် မ့ၢ်လၢအပျံၤယွၤအဃိန့ၣ်, အတၢ်ပျံၤယွၤန့ၣ် ယဆိကမိၣ်လၢလီၤဆီဒီး ပှၤလၢအပျံၤယွၤသ့ၣ်တဖၣ်လၢဘၣ်တၢ်စံးကတိၤအဂ့ၢ်လၢလံာ်စီဆှံညါပူၤန့ၣ်လီၤ. မ့ၢ်ဒၣ်အဝဲကၢၢ်ဘါယွၤအဃိသတးန့ၣ်လီၤ. လံာ်စီဆှံပူၤပဖးဘၣ် ပှၤတနီၤနီၤပျံၤယွၤဒ်တၢ်အၢတၢ်သီတဂၤ လၢကစံၣ်ညီၣ်အဝဲသ့ၣ်န့ၣ်လီၤ. ပှၤတနီၤနီၤတခီန့ၣ် တပျံၤယွၤဘၣ်, အဝဲသ့ၣ်ပျံၤပှၤကညီလီၤ. ပှၤတနီၤနီၤ ပျံၤပှၤကညီအါန့ၢ် ပျံၤပှၤကစၢ်ယွၤလီၤ. ပှၤတနီၤနီၤဒုးပထံၣ်ဘၣ်လၢအပျံၤယွၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိး, ဒီးကစၢ်လၢအဆိၣ်ဂ့ၤတဂၤအသိး, ဒီးကစၢ်လၢအနဲၣ်ကျဲအသိးန့ၣ်လီၤ. အဃိန့ၣ် မုၢ်ဂီၤနၣ်ရံၣ်န့ၣ် ပကဆိကမိၣ်သကိး ဘၣ်ဃးဒီးတၢ်ပျံၤယွၤန့ၣ်လီၤ. ဒီးတၢ်နီၤဖးတၢ slavish fear, တၢ်ပျံၤယွၤဒ်ကုၢ်တဂၤပျံၤကစၢ်လၢကစံၣ်ညီၣ်အီၤန့ၣ်လီၤ. မၤတၢ်အဆၢဒိၣ် 24 အဆၢဖိ 25 ပထံၣ်ဘၣ်လၢ ဖဲစီၤပီလူးဘၣ်တၢ်ဖီၣ်ဃာ်အီၤလၢဃိာ်ပူၤဒီး ပဒိၣ်ဖးဒိၣ်စီၤဖ့လံးလဲၣ်ဆူအအိၣ်, ဒီးစီၤပီလူးစံးကတိၤတၢ်အုၣ်က့ၤခီၣ်က့ၤအဂ့ၢ်, စီၤပီလူး စံၣ်တဲၤတဲလီၤခရံာ်အဂ့ၢ်အခါန့ၣ်, စီၤဖ့လံးန့ၣ်ကနၣ်ဝဲဒၣ်, ဒီးတုၤစီၤပီလူးတဲဝဲလၢဘၣ်ဃးဒီးတၢ်တီတၢ်လိၤအဂ့ၢ်, တၢ်ကီသူၣ်ကီသးအဂ့ၢ်, ဒီးတၢ်စံၣ်ညီၣ်ခဲကိာ်အဂ့ၢ်ဒီး စီၤဖ့လံးန့ၣ် အဝဲပျံၤတၢ်န့ၣ်လီၤ. အဝဲပျံၤကစၢ်ယွၤဒ်သိးကုၢ်တဂၤပျံၤလၢကစၢ်တဂၤကစံၣ်ညီၣ်အီၤန့ၣ်လီၤ. အဝဲပျံၤတၢ်စံၣ်ညီၣ်လီၤ. ဒီးတၢ်အုၣ်က့ၤခီၣ်က့ၤအဂ့ၢ်လၢစီၤပီလူးတဲအီၤန့ၣ် အဘျုးတအိၣ်လၢအအိၣ်ဘၣ်, အဂီၢ်ဘၣ်. ဒီးပမ့ၢ်ဖးလၢလံာ်မၤတၢ်အဆၢဒိၣ် 16 အဆၢဖိ 29 အပူၤန့ၣ်, ပထံၣ်ဘၣ်ပှၤလၢအတဒ်သိးစီၤဖ့လံး မ့ၢ်ဃိာ်ဒိၣ်လၢအပျံၤတၢ် မ့ၢ်လၢဟီၣ်ခိၣ်ဟူးဒီးဃိာ်အတြဲၤသ့ၣ်တဖၣ်အီၣ်လီၤဝဲ, ဒီးဃိာ်ဒိၣ်န့ၣ်ပျံၤဝဲဒၣ်ဒီးကဒီးကဆူၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ဖဲစီၤပီလူးတဲအီၤလၢခရံာ်အဂ့ၢ်ဝံၤဒီး အဝဲတပျံၤတၢ်လၢၤဘၣ်. အဝဲဒီးအဟံၣ်ဖိဃီဖိသ့ၣ်တဖၣ်န့ၣ် တူၢ်လိာ်ခရံာ် စူၢ်က့ၤနာ်က့ၤကစၢ်ခရံာ်န့ၣ်လီၤ. ပှၤတနီၤနီၤပျံၤတၢ်ပျံၤယွၤမ့ၢ်လၢအမၤတၢ်ဒဲးဘးအဃိန့ၣ်လီၤ. စီၤအၤဒၣ်နီၣ်အံၤအူ အဝဲသ့ၣ်ပျံၤကစၢ်ယွၤ, ပမ့ၢ်ကွၢ်လၢ 1 မိၤၡ့ 3:8 န့ၣ်, အဝဲသ့ၣ်လူၤသ့ၣ်ခါပတာ်ကစၢ်ယွၤအတၢ်မၤလိာ်, ဒီးအဝဲသ့ၣ်ပျံၤယွၤလၢယွၤကစံၣ်ညီၣ်အဝဲသ့ၣ်န့ၣ်လီၤ. လံာ်ဝံဒၤနံးယ့လးအပူၤန့ၣ်, ဒၤနံးယ့လးအဆၢဒိၣ် 5 အဆၢဖိ 6 န့ၣ်, စီၤပၤဘ့းလၡါစၢ် အဝဲပျံၤတၢ် ဖဲအထံၣ်ဘၣ်ပှၤကညီအစုမုၢ်အိၣ်ထီၣ်ဒီးကွဲးဝဲသဃီလၢစီၤပၤ ထံၣ်ဝဲဒၣ်အစုလၢ ဘၣ်တၢ်ကွဲးအီၤလၢ ဂီၤပၤန့ၣ်, တၢ် တၢ်လံၣ်သ့ၣ်တဖၣ်လၢဘၣ်တၢ်ကွဲးအီၤလၢဂီၤပၤသ့ၣ်တဖၣ်အဃိန့ၣ်, စီၤပၤပ့ၤလၡါစၢ်န့ၣ် အဝဲပျံၤတၢ်န့ၣ်လီၤ. အမဲာ်သၣ်လီၤဝါဒီးအသူၣ်ပျံၤသးဖုး ဒိၣ်ဒိၣ်ကလဲာ်လီၤ. အဝဲအံၤမ့ၢ်တၢ်ဒိတခါလၢပှၤလၢတသ့ၣ်ညါယွၤတဂၤအတၢ်ပျံၤယွၤ, ဒ်သိးကစၢ်တဂၤလၢကစံၣ်ညီၣ်အီၤန့ၣ်လီၤ. ဘၣ်ဆၣ်သနာ်က့န့ၣ်, ပှၤတနီၤနီၤသ့ၣ်ညါယွၤစ့ၢ်ကီး, ဘၣ်ဆၣ်ပျံၤယွၤ, ဒ်သိးကစၢ်တဂၤလၢကစံၣ်ညီၣ်အီၤန့ၣ်လီၤ. စီၤပၤစီၤစီလူး အဝဲဘၣ်တၢ်ညိကွံာ်အီၤလၢယွၤ, ဒီးယွၤတဃုထၢလၢအီၤဘၣ်. ဘၣ်ဆၣ်အဝဲတပီၢ်ယၢ်လီၤက့ၤအသးဘၣ်, တအၢၣ်လီၤတၢ်ကမၣ်ဒီးဃ့ကညးယွၤဘၣ်. မ့မ့ၢ်တခီ, အဝဲမၢလီၤဝဲဒၣ်သုးခိၣ်သုးနၢ်တဖၣ်လၢကလဲၤဆူပှၤပိာ်မုၣ်တဂၤလၢအကိးပှၤအကလၤဒီးသံကွၢ်တၢ်လၢအီၤလီၤ. မ့ၢ်လၢကစၢ်ယွၤစံၣ်ညိကွံာ်အီၤအဃိလီၤ. ပထံၣ်ဘၣ်လၢအဝဲတဃ့ပျၢ်အသးဒီးဘှီက့ၤအသးဘၣ်, တပီၢ်ယၢ်လီၤက့ၤအသးဘၣ်. အဃိဘၣ်တၢ်စံၣ်ညီၣ်အီၤလၢကစၢ်ယွၤန့ၣ်လီၤ. အဝဲပျံၤတၢ်အဃိန့ၣ် လဲၤသန့ၤအသးလၢပိာ်မုၣ်လၢအထီဒါယွၤန့ၣ်လီၤ. ပမ့ၢ်ကွၢ်စီၤဒၤဝံးစ့ၢ်ကီး အဝဲစ့ၢ်ကီးမၤဝဲဒၣ်တၢ်ကမၣ်, ဘၣ်ဆၣ်သနာ်က့န့ၣ် အဝဲပီၢ်ယၢ်လီၤက့ၤအသး, အၢၣ်လီၤတၢ်ကမၣ်, ဒီးဃ့လၢယွၤကပျၢ်အတၢ်ကမၣ်, ပထံၣ်ဘၣ်လၢစံးထီၣ်ပတြၢၤအယုၢ် 51 အပူၤန့ၣ် စီၤဒၤဝံးအတၢ်ကတိၤသ့ၣ်တဖၣ်န့ၣ် ပထံၣ်ဘၣ်လီၤ. အဃိန့ၣ် အဝဲဘၣ်တၢ်တူၢ်လိာ်အီၤလၢကစၢ်ယွၤန့ၣ်လီၤ. တၢ်နီၤဖးခံ, the fear of man, တၢ်ပျံၤပှၤကညီ, 1 ၡမူၤအ့လး အဆၢဒိၣ် 18 အဆၢဖိ 12 ပူၤန့ၣ်, ပထံၣ်ဘၣ်လၢစီၤပၤစီၤစီလူးပျံၤဝဲဒၣ်စီၤဒၤဝံး, အဝဲပျံၤပှၤကညီစီၤဒၤဝံး, မ့ၢ်လၢယွၤအိၣ်ဒီးစီၤဒၤဝံးအဃိန့ၣ်လီၤ. ဒီးအဝဲတခီန့ၣ် ဘၣ်တၢ်ညိကွံာ်အီၤလၢယွၤအဃိန့ၣ်လီၤ. အဝဲပျံၤစီၤဒၤဝံးဒီး သူးကွံာ်အီၤဆူတၢ်လီၢ်အယံၤ, ဒီးပာ်အီၤလၢပှၤ 1000 သုးခိၣ်အလီၢ်လီၤ. အဝဲအိၣ်မူဒီးစီၤဒၤဝံးတဘူၣ်ဘၣ်, မ့ၢ်လၢယွၤညိကွံာ်လံအီၤလံအဃိလီၤ. အဝဲတအၢၣ်လီၤတူၢ်လိာ်အတၢ်ကမၣ်ဘၣ်, တဃ့ပျၢ်အသးလၢကစၢ်ယွၤဘၣ်, တပျံၤယွၤအဃိန့ၣ် ပျံၤဝဲဒၣ်စီၤဒၤဝံးန့ၣ်လီၤ. ပှၤလၢအပျံၤပှၤကညီအဂၤတဂၤန့ၣ် မ့ၢ်စီၤပံလးန့ၣ်လီၤ. ယိၤဟၣ်အဆၢဒိၣ် 18 အဆၢဖိ 38 န့ၣ်, ဖဲပှၤယူဒၤဖိတဖၣ်ဖီၣ်ဝဲဒၣ်ကစၢ်ယ့ၣ်ၡူးဒီး လဲၤကိးအီၤဆူအအိၣ်ဒီး စီၤပံလးအဲၣ်ဒိးပျၢ်လီၤယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲအဲၣ်ဒိးပျၢ်လီၤဝဲသနာ်က့န့ၣ် အဝဲပျံၤဝဲဒၣ်ပှၤယူဒၤဖိသ့ၣ်တဖၣ်ဒီး ပျံၤပှၤကညီအဃိန့ၣ် ဘၣ်စံၣ်ညီၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဝံအ့လံယၤမ့ၢ်ဝံတဂၤလၢကစၢ်ယွၤမၤတၢ်လီၤလးခီဖျိအီၤဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲစ့ၢ်ကီးတၢ်ဆၢကတီၢ်အိၣ်ဝဲတဘျီ ဖဲအပာ်ဖျါထီၣ်တၢ်ပျံၤပှၤကညီန့ၣ်လီၤ. 1 စီၤပၤအဆၢဒိၣ် 19 အဆၢဖိ 3, အဝဲပျံၤဝဲဒၣ်နီၢ်အံၤစ့ဘ့လးန့ၣ်လီၤ. အဝဲမၤသံဃာ် ဘၤဟါလးအဝံသ့ၣ်တဖၣ်အဃိန့ၣ် နီၢ်အံၤစ့ဘ့လးဃုမၤသံအီၤအဃိန့ၣ် အဝဲဒၣ်ပျံၤဝဲဒၣ်. ခ့ခါကျိာ်လံာ်စီဆှံအပူၤန့ၣ် တဲဝဲဒၣ်လၢ စီၤအ့လံယၤပျံၤတၢ်ဒီးဃ့ၢ်ပူၤဖျဲးအသး လၢအသးသမူအဂီၢ်လီၤ. အဝဲဆ့ၣ်နီၤဝဲလၢသ့ၣ်တထံးအဒုကဒုအဖီလာ်ဒီး ဆၢဝဲလၢကသံန့ၣ်လီၤ. အဝဲပျံၤတၢ်ဖုးတၢ်ဟါမၢ်ကွံာ်ဝဲ ဖဲယွၤအကလုၢ်ဟဲဒီးလုၢ်အီၣ်လုၢ်အီ ဟ့ၣ်ဂံၢ်ဟ့ၣ်ဘါအီၤဝံၤအဆၢကတီၢ်န့ၣ်လီၤ. ပှၤလၢအပျံၤပှၤကညီအဂၤတဂၤမ့ၢ် စီၤပၤယဟိၤၡဖးန့ၣ်လီၤ. ဖဲကီၢ်မိၤအၤဒီးကီၢ်အၤမိၣ်သုးမုၢ်တဖၣ်ပာ်ဖှိၣ်ဃုာ်အသး, ဒီးဟဲထီၣ်ဒုးကီၢ်ယူဒၤန့ၣ်လီၤ. လံာ်စီဆှံပာ်ဖျါဃာ်လၢစီၤပၤယဟိၤၡဖးပျံၤတၢ်လီၤ. အဝဲပျံၤဒီးမၤမနုၤလဲၣ်. အဝဲပျံၤပှၤကညီ, ဒီးသုးဘူးအသးဆူယွၤအအိၣ်န့ၣ်လီၤ. မ့ၢ်လၢအပျံၤပှၤကညီအဃိန့ၣ် သုးဘူးအသးဆူယွၤအအိၣ်န့ၣ်လီၤ. စီၤပၤယဟိၤၡဖးပျံၤတၢ်ဖုးတၢ်ဒီး ဃ့ဘါထုကဖၣ်တၢ်ဆူယွၤအအိၣ်လၢတၢ်နဲၣ်ကျဲအဂီၢ်န့ၣ်လီၤ. ဒီးတၢ်အဆၢတခီန့ၣ် အဝဲမၤန့ၢ်မၤနၢၤတၢ်န့ၣ်လီၤ. ပှၤသးစၢ် ဆယ်ကျော်သက် teenagers သ့ၣ်တဖၣ်န့ၣ် အိၣ်ဒီးတၢ်ကီတၢ်ခဲ ခီဖျိလၢအဝဲသ့ၣ်အိၣ်ဒီးအသကိးဖိအဖှဲးလိုက်ဖိသ့ၣ်တဖၣ်, ဒီးတၢ်တဂ့ၤတဘၣ်လၢအဝဲသ့ၣ်အဖှဲးသားဖိလၢ အဲၣ်ဒိးမၤန့ၣ် အဝဲမ့ၢ်တလူၤပိာ်မၤထွဲဘၣ်ဒီး အဝဲပှၤတကိးအီၤလၢၤဘၣ် ဘၣ်ယိၣ်တၢ်ဝဲန့ၣ်အဃိန့ၣ် တဘျီတခီၣ်န့ၣ် မ့ၢ်လၢ peer pressure အဃိန့ၣ် ပှၤသးစၢ်တနီၤနီၤ မၤဘၣ်တၢ်လၢတဂ့ၤတဘၣ်သ့ၣ်တဖၣ် သ့ဝဲနီၣ်န့ၣ်လီၤ. ပဘၣ်ယိၣ်လၢပှၤကဆိကမိၣ်ဆံးပှၤအဃိ ပဝဲပှၤသးပှၢ်သ့ၣ်တဖၣ်စ့ၢ်ကီး ပဘၣ်ယိၣ်လၢပှၤကဆိကမိၣ်ဆံးပှၤအဃိ ပမၤထွဲဘၣ်တၢ်လၢကစၢ်ယွၤတဘၣ်အသးသ့ၣ်တဖၣ် သ့လီၤ. တဘျီတဘျီ ပတံၤသကိးလၢမ့ၢ်ပှၤအံးတဃၣ်ဖိသ့ၣ်တဖၣ်န့ၣ် မၢပပျးဝဲသ့ၣ်လၢပဆူညါသးဒီး အဲၣ်ဒိးတဲဘ့ၣ်ဒ့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤ အါနၢ်ဝဲဒၣ်ပျံၤဒီးပျဲဝဲဒၣ်န့ၣ်လီၤ. ဘၣ်ဆၣ်တၢ်ဝဲန့ၣ် လံာ်စီဆှံပူၤတဲခဲလၢာ် ကစၢ်ယွၤသးဟ့တၢ်ဝဲန့ၣ်လီၤ. အဃိန့ၣ် တဘျီတခီၣ် ပအါနၢ်ပှၤကညီအဃိန့ၣ် ပမၤဘၣ်တၢ်လၢတဘၣ်ကစၢ်ယွၤအသးသ့ၣ်တဖၣ် ကအိၣ်ဝဲဒၣ်ဒီး ပကဘၣ်တြီဆၢကွံာ်အီၤန့ၣ်လီၤ. တၢ်နီၤဖးသၢ the fear of God, godly fear, တၢ်ပျံၤယွၤန့ၣ်လီၤ. လံာ်စီဆှံပူၤပထံၣ်ဘၣ်လၢပှၤလၢအပျံၤယွၤတဖၣ်အိၣ်ဝဲဒၣ်အါဂၤစ့ၢ်ကီးလီၤ. စီၤနိအၤ လၢဧ့ၤဘြံၤအဆၢဒိၣ် 11 အဆၢဖိ 7 ပူၤန့ၣ် ပာ်ဖျါဃာ်လၢအဝဲဒၣ်အိၣ်ဒီးတၢ်ပျံၤ ဘၣ်ဃးဒီးယွၤ, ဒီးတ့ကဘီလၢတၢ်အုၣ်က့ၤခီၣ်က့ၤအဟံၣ်ဖိဃီဖိတဖၣ်အဂီၢ် ကဲထီၣ်ပှၤန့ၢ်သါဘၣ်တၢ်တီတၢ်လိၤဘၣ်ဃးဒီးတၢ်နာ်န့ၣ်လီၤ. 1 စီၤပၤအဆၢဒိၣ် 18 အဆၢဖိ 3 ပူၤန့ၣ် ပထံၣ်ဘၣ်လၢစီၤအိၤဘါဒယၤ မ့ၢ်ပှၤတဂၤလၢအပျံၤယွၤဒိၣ်မး, လၢခ့ခါကျိာ်လံာ်စီဆှံပူၤဒုးကွဲးဃာ်လၢအဝဲမ့ၢ်ပှၤအဲၣ်ထူအဲၣ်ယွၤဒိၣ်မး, ဖုမ့ၢ်စံးလံာ်စီဆှံညါပူၤန့ၣ်တဲဝဲဒၣ်လၢ မ့ၢ်ပှၤတဂၤလၢအပျံၤယွၤဒိၣ်မးန့ၣ်တဂၤန့ၣ်လီၤ. အဝဲတပျံၤနီၣ်အံၤစ့ဘ့လးဘၣ်. ဖဲအနီၢ်ပၤမုၣ်အံၤစ့ဘ့လး ဃုမၤသံယွၤအဝံသ့ၣ်တဖၣ်အခါန့ၣ် စီၤအိၤဘါဒယၤ ဟံးန့ၢ်အဝဲသ့ၣ်အကျါဝံ 100 ဒီး ပာ်ခူသူၣ်အဝဲသ့ၣ်လၢလၢၢ်ကအိတဖၣ် လၢၢ်ကအိတဖၣ်အပူၤခံကရူၢ်, တကရူၢ်လၢပှၤအဂၤ 50, လီၤဆံတကရူၢ်လၢပှၤအဂၤ 50 န့ၣ် အဝဲပာ်ခူသူၣ်ဃာ်န့ၢ် လၢလၢၢ်ကအိဝံၤဒီး အဝဲလုၢ်အီၣ်လုၢ်အီအဝဲသ့ၣ်တဖၣ်လၢတၢ်အီၣ်တၢ်အီဒီးထံန့ၣ်လီၤ. အဝဲမ့ၢ်ပှၤလၢအပျံၤယွၤဒီးမၤယွၤတၢ်ဘၣ်အသးန့ၣ်လီၤ. အဝဲပျံၤယွၤအါန့ၢ်ပျံၤဝဲဒၣ်နီၢ်အံၤစ့ဘ့လးန့ၣ်လီၤ. လၢ 3 မိၤၡ့အဆၢဒိၣ် 19 အဆၢဖိ 14 အပူၤန့ၣ် ပာ်ဖျါထီၣ်လၢ ဆိၣ်အၢပှၤနၢ်တအၢတဂ့ၤ, ပာ်လီၤတၢ်လီၤဃံၤလီၤလၢပှၤမဲာ်ဘျီၣ်တဂ့ၤ, ဒီးနဘၣ်ပျံၤနကစၢ်လီၤ. လံာ်စီဆှံပာ်ဖျါထီၣ်လၢပှၤလၢအပျံၤယွၤတဖၣ်န့ၣ် ဟးဆှဲးတၢ်တဂ့ၤတဘၣ်န့ၣ်လီၤ. မးသဲအဆၢဒိၣ် 10 အဆၢဖိ 28, ပှၤလၢအမၤသံပနီၢ်ခိဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢအမၤဟးဂီၤပသးဒီးပနီၢ်ခိလၢလၢၢ်ရးပူၤသ့တဂၤန့ၣ်တက့ၢ်. ပဘၣ်ပျံၤဒၣ်ကစၢ်ယွၤန့ၣ်လီၤ. ရိမ့ၤသုးခိၣ်စီၤကန့လံး, လံာ်စီဆှံပာ်ဖျါဃာ်လၢအဝဲမ့ၢ်ပှၤပျံၤယွၤ, မၤတၢ် 10 အဆၢဖိ 2 အပူၤန့ၣ် ပာ်ဖျါထီၣ်လၢ စီၤကန့လံးန့ၣ် တမ့ၢ်ပှၤအံၣ်စရ့လးဖိဘၣ်, ဘၣ်ဆၣ်အဝဲမ့ၢ်ပှၤပျံၤယွၤန့ၣ်လီၤ. ဘၣ်ဆၣ်အဝဲန့ၣ် ယူးယီၣ်ယွၤဒီးပျံၤယွၤ, ဒီးအဝဲဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် ပဖးဘၣ်လၢလံာ်စီဆှံပူၤလီၤ. တၢ်ပျံၤယွၤတဘၣ်ဃးဒီးပှၤကလုာ်ဘၣ်. လံာ်စီဆှံပူၤန့ၣ်ပာ်ဖျါလၢပှၤ ယွၤမ့ၢ်ပှၤကလုာ်ကိးကလုာ်ဒဲးအကစၢ်လီၤ. လၢလံာ်မၤတၢ်အဆၢဒိၣ် 11 အဆၢဖိ 18, ယွၤဟ့ၣ်တၢ်ပီၢ်ယၢ်လီၤက့ၤအသးလၢပှၤကလုာ်တဖၣ်လၢတၢ်မူအဂီၢ်စ့ၢ်ကီးလီၤ. ရိမ့ၤ 3:19, ယွၤမ့ၢ်ထဲပှၤယူဒၤဖိကစၢ်န့ၣ်ဧါ, တမ့ၢ်ဘၣ်, ပှၤကလုာ်တဖၣ်အကစၢ်စ့ၢ်ကီးဘၣ်ဧါ. ရိမ့ၤသုးခိၣ်ဖးဒိၣ်စီၤကန့လံး, အဝဲပျံၤယွၤအဃိန့ၣ် ဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ တၢ်မူအထူအယိာ်န့ၣ်လီၤ. တၢ်ကတိၤလၢခံ, ဖိသၣ် Sunday School တၢ်သးဝံၣ်ဖိန့ၣ် ပသိၣ်လိ, ယသးစၢ်အခါန့ၣ် ပသိၣ်လိတၢ်သးဝံၣ်ဖိအိၣ်တယုၢ်န့ၣ်လီၤ. တၢ်သးဝံၣ်ဖိန့ၣ်စံးဝဲဒၣ်, လောကကြီးမှာ ကြောက်စရာတွေ အများကြီးပါပဲ။ ဘယ်သူမဆို တစ်ခုခုတော့ ကြောက်ကြတာပဲ။ တစ္ဆေသရဲကို ကြောက်သလိုတဲ့၊ သေမှာ ကြောက်တယ်တဲ့။ လွဲမှားလို့သာ ကြောက်ရွံ့ကြတာ အမှန်ကို ပြောမယ်လေတဲ့။ ပှၤပျံၤတၢ်အိၣ်အါမးလၢတၢ်ဂ့ၢ်အိၣ်အါမံၤလီၤ. ပှၤတနီၤနီၤန့ၣ်ပျံၤတၢ်သံ, တနီၤနီၤန့ၣ် ပျံၤဝဲဒၣ်တၢ်တဃၣ်, ဒီးတနီၤနီၤန့ၣ် ပျံၤဝဲဒၣ်ပှၤကညီ အဝဲန့ၣ် လံာ်စီဆှံအပူၤန့ၣ် ပထံၣ်ဘၣ်လၢ ပှၤပျံၤတၢ်အါမးအသိးန့ၣ် အခဲအံၤလၢ ပသိၣ်ပကျါစ့ၢ်ကီး ပအိၣ်ဒီးတၢ်ပျံၤသ့ၣ်တဖၣ်လၢတၢ်တခါမ့တမ့ၢ်တၢ်တခါန့ၣ်လီၤ. တၢ်သးဝံၣ်ဖိ အ lyrics ဖိန့ၣ် ဆဲးတဲဒ်လဲၣ်န့ၣ် ဘုရားသခင်ကို ကြောက်ရွံ့တာ မှန်သောကြောက်ရွံ့ခြင်းတဲ့၊ ဉာဏ်ပညာရှိမယ် ဉာဏ်ကိုရမယ်တဲ့။ တၢ်ပျံၤယွၤန့ၣ် မ့ၢ်တၢ်ပျံၤလၢအဘၣ်လီၤ. ဒီးတၢ်သးဝံၣ်ဖိန့ၣ် ကတၢၢ်ဝဲလၢ ဒုစရိုက်အပြစ်ကို ရှောင်ကြဉ်တာတဲ့၊ ဘုရားသခင်ကို ကြောက်ရွံ့ခြင်းပါပဲ။ တၢ်ပျံၤယွၤမ့ၢ်တၢ်ဟးဆှဲးတၢ်တဂ့ၤတဘၣ်သ့ၣ်တဖၣ် မ့ၢ်ကစၢ်ယွၤအတၢ်ဘၣ်အသးန့ၣ်လီၤ. လၢလံာ်ကလၤတံ အဆၢဒိၣ် 1 အဆၢဖိ 10, ခဲကနံၣ်အံၤ မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုမၤတၢ်ဘၣ်ပှၤကညီအသးဒီး ယတမ့ၢ်ဘၣ်ခရံာ်အပှၤဘၣ်. ပပျံၤယွၤအဃိန့ၣ် ပသူၣ်မုာ်ပသးဆူအအိၣ်အဂီၢ်န့ၣ် ကစၢ်ယွၤန့ၣ် အဝဲအလုပ်ချိန်န့ၣ် အိၣ်ဝဲဒၣ် 24 နၣ်ရံၣ်လီၤ. ပကတိၤတၢ်ဒီးအီၤသ့ 24 နၣ်ရံၣ်လီၤ. ပကတိၤတၢ်ဒီးပှၤအဂၤတဂၤ အဆၢကတီၢ်ဒၣ်လဲာ်န့ၣ် ပကတိၤတၢ်ဒီးအီၤသ့ဝဲဒၣ်လီၤ. အဒိပထံၣ်ဘၣ်လၢစီၤနဃ့မယၤ အဝဲစီၤပၤသံကွၢ်အီၤ ဘၣ်မနုၤဃိအမဲာ်တမုာ်လဲၣ်. ဒီးအဝဲတချုးစံးဆၢန့ၣ် လၢအသးပူၤန့ၣ် အဝဲဃ့ဘါထုကဖၣ်ဝံၤမး စံးဆၢက့ၤ စီၤပၤ, ဒီးစီၤပၤမၤစၢၤအီၤန့ၣ်လီၤ. ကစၢ်ယွၤကတဲာ်ကတီၤန့ၢ်စီၤပၤအသူၣ်အသးလၢ ကမၤစၢၤစီၤနဃ့မယၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢခီဖျိပပျံၤယွၤန့ၣ် တၢ်ဟ့ၣ်ကူၣ်လၢအတဘၣ်ကစၢ်ယွၤအတၢ်ဘၣ်အသးသ့ၣ်တဖၣ် ပကဟးဆှဲးဝဲ, ဒီးတၢ်လၢအဂ့ၤန့ၣ် ပကမၤဝဲ, ပကရ့လိာ်ပသးဒီးယွၤခီဖျိလၢတၢ်ထုကဖၣ်ဒီး တၢ်ဖးလံာ်စီဆှံ ဒီးဃုဘၣ်ကစၢ်ယွၤအတၢ်ဘၣ်အသးသ့ဝဲဒၣ်န့ၣ်လီၤ. George Muller အ formula လၢအဃုယွၤအတၢ်ဘၣ်အသးန့ၣ် အိၣ်ဝဲယဲၢ်ထံၣ်လီၤ. တၢတထံၣ်န့ၣ် ပဘၣ်ဟ့ၣ်လီၤအးလီၤပ will ပတၢ်ဘၣ်သးတဖၣ်လၢယွၤအစုပူၤလၢာ်လၢာ်ဆ့ဆ့. ခံထံၣ်တထံၣ်န့ၣ် ဃုသးစီဆှံအတၢ်ဘၣ်အသးခီဖျိလၢယွၤအကလုၢ်ကထါ. သၢထံၣ်တထံၣ်န့ၣ် ကွၢ်ထံတၢ်ကဲထီၣ်အသးသ့ၣ်တဖၣ်လၢပခိၣ်ဃၢဝါဝါ. လွံၢ်ထံၣ်တထံၣ် ဃ့ဘါထုကဖၣ်လၢယွၤအတၢ်နဲၣ်ကျဲအဂီၢ်, ဒီးခိးယဲၢ်ထံၣ်တထံၣ်န့ၣ် ခိးကစၢ်ယွၤမၤတၢ်လၢပဂီၢ်န့ၣ်လီၤ. ပှၤလၢအပျံၤယွၤတဖၣ်န့ၣ် ဃုယွၤအတၢ်ဘၣ်သးဒီးမၤထွဲဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးပှၤကိးဂၤဒဲးတက့ၢ်.